အဆိသးခုဒီးစံးဘျုးဘၣ်ကစၢ်ယွၤဘျုးဖးဒိၣ်မးလၢဆၢကတီၢ်တကတီၢ်ညါအံၤအဃိလီၤ. လၢတကတီၢ်ဒီးနၣ်ရံၣ်အံၤ ပကမၤလိသကိးကစၢ်ယွၤအကလုၢ်ကထါတၢ်ဂ့ၢ်ဖိလၢမ့ၢ်ဝဲဒၣ် ပှၤလၢအမၤနၢၤဟီၣ်ခိၣ်, ပှၤလၢအမၤနၢၤဟီၣ်ခိၣ်. လံာ်စီဆှံတၢ်ဘၣ်ထွဲတခီန့ၣ် ဖျါဝဲဒၣ်ဖဲလံာ် 1 ယိၤဟၣ်အဆၢဒိၣ် 5 အဆၢဖိ 4, 5. အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အံၤပတၢ်နာ်လီၤ. မ့တမ့ၢ်ဘၣ်ပှၤလၢအနာ်လၢယ့ၣ်ၡူးမ့ၢ်ယွၤအဖိခွါန့ၣ်ဒီး, မ့ၢ်မတၤမၤနၢၤဟီၣ်ခိၣ်တဂၤလဲၣ်. ဒီပုၢ်ဒီဝဲၢ်လၢတၢ်အဲၣ်အီၤကိးဒံနီၢ်ဂၤဒဲးသ့ၣ်ဧၢ, မုၢ်မဆါတနံၤညါအံၤ ပကထံၣ်ဘၣ်ဝဲဒၣ် လၢပခိၣ်ပဃၢၤဝးဝးခီဖျိလၢတၢ်လဲၤထီၣ်လဲၤထီအဃိသတးဒီး, ပဝဲလၢအမ့ၢ်ဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပလူၤဝဲဒၣ်တၢ်ဆၢကတီၢ် ဒီးပဂုာ်ဟံးန့ၢ်ဝဲဒၣ်တၢ်ဆၢကတီၢ်, ဒီးပမၤလိပသ့ပသးတၢ်ကူၣ်ဘၣ်ကူၣ်သ့, တၢ်ဆၢကတီၢ်လၢအိၣ်ဒီးပှၤသ့ၣ်တဖၣ်န့ၣ် ပဂုာ်ကျဲးစၢးဝဲဒၣ် လၢပတၢ်ဖံးတၢ်မၤအပူၤ, တုၤဒၣ်လဲာ်လၢတဘျီတခီၣ်ပလီၢ်ဘှံးလီၤတီၤ, ဒီးတဘျီတခီၣ်န့ၣ် တုၤဒၣ်လဲာ်လၢပဂံၢ်ပဘါလၢာ်ဝဲဒၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ် ပကထံၣ်ဘၣ်ဝဲဒၣ်လီၤ ပှၤတနီၤနီၤ အဝဲသ့ၣ်တဖၣ်အိၣ်မူဝဲဒၣ်လၢဟီၣ်ခိၣ် ဂဲၤပျုၢ်ဂဲၤဆှးဝဲဒၣ်, ဘၣ်ဆၣ်သနာ်က့န့ၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ် လၢအမၤဟးဂူာ်ဟးဂီၤအသူၣ်အသးအဃိသတးဒီး အဝဲသ့ၣ်တဖၣ်န့ၣ် မၤကတၢၢ်ကွံာ်ဝဲဒၣ်အတၢ်အိၣ်မူလၢဟီၣ်ခိၣ်အံၤစ့ၢ်ကီး အိၣ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ်လီၤ. ဒီးတၢ်အံၤပမ့ၢ်ကွၢ် မ့ၢ်ဝဲဒၣ်တၢ်တမံၤလၢအကဲထီၣ်စ့ၢ်ကီးဒံး တၢ်သူၣ်ဘၣ်ဒိ တၢ်သးဘၣ်ဒိစ့ၢ်ကီးန့ၣ်လီၤ. မ့ၢ်ဒ်န့ၣ်ဒီး ပကဆိကမိၣ်ဝဲဒၣ် ပှၤလၢအမၤနၢၤဟီၣ်ခိၣ်စံးတၢ်မ့ၢ်တၢ်ဒ်လဲၣ်. ပှၤလၢအမၤနၢၤဟီၣ်ခိၣ်စံးတၢ်မ့ၢ်တၢ်ဒ်လဲၣ်. ဟီၣ်ခိၣ်အံၤထီဘိအဝဲထုးလီၤပှၤဝဲဒၣ်လၢတၢ်လ့ပစီဖးဒိၣ်သ့ၣ်တဖၣ်အပူၤ, လီၤဆီဒၣ်တၢ် ပဝဲလၢအမ့ၢ်ဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်သိးပကယံၤထီၣ်ဝဲဒၣ်ဒီးကစၢ်ယွၤအဂီၢ်န့ၣ် အဝဲထီဘိန့ၣ် ဒုးလိာ်ယၤလိာ်အသးဒီးပှၤစ့ၢ်ကီးန့ၣ်လီၤ. ဒ်သိးပကယံၤထီၣ်ကွံာ်ဝဲဒၣ်ဒီးတၢ်မူထူယိာ်, ဒ်သိးပကမုၢ်လၢ်သးခုဝဲဒၣ်လၢ ဟီၣ်ခိၣ်အတၢ်မုၢ်လၢ်သးခုသ့ၣ်တဖၣ်အပူၤန့ၣ် အဝဲဂုာ်ကျဲးစၢးဝဲဒၣ်လီၤ. အဃိသတးဒီး ပကထံၣ်ဘၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ခီဖျိလၢတၢ်ဆၢကတီၢ်အတၢ်လဲၤထီၣ်လဲၤထီအဃိသတးဒီး အဝဲသ့ၣ်တဖၣ်န့ၣ် ဘၣ်ကဲထီၣ်ဝဲဒၣ်ဟီၣ်ခိၣ်အကုၢ်အပှၤ ဘၣ်အိၣ်ဝဲဒၣ် ဘၣ်လဲၤတရံးဝဲဒၣ်အသးလၢဟီၣ်ခိၣ်အတၢ်လဲၤတရံးအသးအပူၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် လၢကတီၢ်ဒီးနၣ်ရံၣ်အံၤ ပှၤလၢအမၤနၢၤဟီၣ်ခိၣ်တခီန့ၣ် မ့ၢ်မတၤလဲၣ်. ပှၤလၢအမၤနၢၤဟီၣ်ခိၣ်တခီန့ၣ် လံာ်စီဆှံတဲဝဲဒၣ်ပှၤလၢ မ့ၢ်ဝဲဒၣ်ပှၤလၢဟဲအိၣ်ဖျဲၣ်လၢယွၤန့ၣ်လီၤ. ပှၤဟဲအိၣ်ဖျဲၣ်လၢယွၤစံးတၢ်မ့ၢ်မနုၤလဲၣ်. ပှၤလၢဟဲအိၣ်ဖျဲၣ်လၢယွၤစံးတၢ်န့ၣ် မ့ၢ်ဝဲဒၣ်ပှၤလၢယွၤဒုးကဲထီၣ်အီၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢအမၤနၢၤဝဲဒၣ်ဟီၣ်ခိၣ်သ့န့ၣ်လီၤ. ကစၢ်ယွၤကတဲာ်ကတီၤပာ်တၢ်မူထူယိာ်အံၤန့ၣ် မ့ၢ်ဝဲဒၣ်တၢ်လၢပထံၣ်အီၤလၢပမဲာ်တသ့, ပထံၣ်တတုာ်ပကွၢ်တဖျါ, ဒီးမ့ၢ်ဝဲဒၣ် တၢ်တမံၤလၢအတဘၣ်ထွဲလိာ်ဘၣ်ပသးဒီးဟီၣ်ခိၣ်လၢပအိၣ်ဝဲဒၣ်လၢအပူၤခဲအံၤဘၣ်န့ၣ်လီၤ. အဃိသတးဒီး ပှၤလၢအမၤနၢၤဟီၣ်ခိၣ်စံးတၢ်န့ၣ် တမ့ၢ်ဝဲဒၣ်ပှၤကူၣ်ဘၣ်ကူၣ်သ့, တမ့ၢ်ဝဲဒၣ် ပှၤဒိၣ်ကျိၣ်ဒိၣ်စ့, တမ့ၢ်ဝဲဒၣ်ပှၤနၢ်ပၢၢ်ဝဲဒၣ်စဲအ့ၣ်တၢ်သ့ၣ်ညါနၢ်ပၢၢ်သ့ၣ်တဖၣ်ဘၣ်. မ့မ့ၢ်တခီန့ၣ် ပှၤလၢအမၤနၢၤဟီၣ်ခိၣ်စံးတၢ်န့ၣ် မ့ၢ်ပှၤသ့ၣ်တဖၣ်လၢအထံၣ်သ့ၣ်ညါဝဲဒၣ်လၢ ဟီၣ်ခိၣ်တဘ့ၣ်အံၤလၢပအိၣ်လၢအပူၤအံၤန့ၣ် မ့ၢ်ဝဲဒၣ်တၢ်တစိၢ်တလီၢ်, ဒီးလၢတဖျးမဲာ်အတီၢ်ပူၤန့ၣ် မ့ၢ်ဝဲဒၣ်တၢ်လၢအဟးဂီၤသ့, အဝဲအံၤမ့ၢ်ဝဲဒၣ် ပှၤလၢအမၤနၢၤဟီၣ်ခိၣ်န့ၣ်လီၤ. အဃိသတးဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပထံၣ်ဝဲဒၣ်ဟီၣ်ခိၣ်ဒ်လဲၣ်အံၤန့ၣ် မ့ၢ်စ့ၢ်ကီးတၢ်လၢအရ့ဒိၣ်မးန့ၣ်လီၤ. မ့ၢ်ပထံၣ်ဝဲဒၣ်ဟီၣ်ခိၣ်လၢအမ့ၢ်ဝဲဒၣ်တၢ်မုာ်တၢ်လၤအလီၢ်ဧါ. မ့မ့ၢ်တခီ မ့ၢ်ပထံၣ်ဝဲဒၣ်ဟီၣ်ခိၣ်လၢအမ့ၢ်ဝဲဒၣ် တၢ်လၢအတဂၢၢ်တကျၢၤဘၣ်. မ့မ့ၢ်တခီလၢတဖျးမဲာ်အတီၢ်ပူၤန့ၣ် ဟးဂီၤန့ၢ်ပှၤသ့ဧါန့ၣ် အဝဲအံၤမ့ၢ်ဝဲဒၣ်တၢ်လၢအရ့ဒိၣ်မးန့ၣ်လီၤ. မ့မ့ၢ်လၢတခီတပၤဃီန့ၣ် ကစၢ်ယွၤကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ် အါမးလၢ ပဆိကမိၣ်ဒၣ်လဲာ်တဘၣ်ဘၣ် အိၣ်ကတဲာ်ကတီၤပာ်အသးလၢ တၢ်မူထူယိာ်တပၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ဒ်သိးပကမ့ၢ်ဝဲဒၣ် ပှၤမၤနၢၤဟီၣ်ခိၣ်အဂီၢ်တခီန့ၣ် ပမ့ၢ်ကွၢ်ဒၣ်ဖဲ အဆၢဖိ 5 န့ၣ် စံးဝဲဒၣ်ပှၤလၢ ပကဘၣ်နာ်ဝဲဒၣ် ပကစၢ်ယ့ၣ်ၡူးခရံာ်သးဘိလၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်န့ၣ်လီၤ. အဃိသတးဒီး ဒီပုၢ်ဒီဝဲၢ်လၢတၢ်အဲၣ်အီၤသ့ၣ်ဧၢ, ဒ်သိးပကမ့ၢ်ဝဲဒၣ်ပှၤလၢအမၤနၢၤဟီၣ်ခိၣ်အဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်သ့ၣ်ညါလီၤက့ၤပသး ဒီးကဘၣ်ဆိကမိၣ်ကွၢ်ထံလီၤက့ၤပသး မ့ၢ်ပမ့ၢ်ဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်လၢ အဘၣ်တၢ်ဒုးကဲထီၣ်အီၤလၢယွၤနီၢ်နီၢ်လံဧါ. ဒ်န့ၣ်အသိးန့ၣ် လၢပတၢ်အိၣ်မူအပူၤ မ့ၢ်ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်လံဧါ. တၢ်အံၤမ့ၢ်အိၣ်န့ၣ် ဒ်ကစၢ်ယွၤအကလုၢ်ကထါစံးဘၣ်ပှၤအသိး ပကမ့ၢ်ဝဲဒၣ်ပှၤသ့ၣ်တဖၣ်လၢအမၤနၢၤဟီၣ်ခိၣ်အံၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးမ်ယွၤဆိၣ်ဂ့ၤပှၤဒိကနၣ်တၢ်ဖိကိးဒံနီၢ်ဒဲးတက့ၢ်. တၢ်ဘျုး. ဟီၣ်ခိၣ်တၢ်လၢကထူၣ်လီၤပှၤ အိၣ်ဝဲအါမး, တၢ်ဖံးတၢ်လၤတၢ်လ့ပစီၤအါ အိၣ်ဝဲထူၣ်ပှၤ, ပအိၣ်မူတၢ်ဆၢကတီၢ် မ့ၢ်ခံခါလဲၤထီၣ်လဲၤထီၣ်, အိၣ်ပှဲၤထဲတၢ်ဘၣ်ယိၣ်ဘၣ်ဘှီ တၢ်အၢတၢ်သီ တၢ်လၢကမၤတံာ်တာ်ပကျဲ အိၣ်ဝဲအါမး, ပကဘၣ်ကွၢ်ဆၢၣ်